ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, တၢ်တခါအံၤကဲဝဲဒၣ်ကျိၣ်စ့အတၢ်ပာ်ဖျါနီၤ, ပှၤဆှၢဃီၤဝဲဒၣ် တၢ်မၤစၢၤအိၣ်ဝဲဒၣ်ခံဂၤ အဃိသတးဒီးန့ၣ်ဒီး ယကပာ်ဖျါထီၣ်န့ၢ်အီၤလၢတၢ်တနၤညါအံၤန့ၣ်လီၤ. လဲၤဆိလၢပှၤတိခိၣ်တဒူၣ်, တၢ်တဒူၣ်အံၤန့ၣ် ဆှၢဃီၤဝဲဒၣ်စ့ 234,450 ဘး, 234,450 ဘး ဟဲနုာ်ဝဲဒၣ်ဂ့ၤဂ့ၤဘၣ်ဘၣ်လီၤ. ပှၤလၢအမၤစၢၤတၢ်န့ၣ်ဒီး အမံၤအသၣ်အိၣ်ဝဲဒၣ်ဒ်အံၤ, တိခိၣ်တဂၤန့ၣ် နီၢ်ဃံလၤမူမိၢ် နီၢ်ဃံလၤမူပၢ်, မၤစၢၤဝဲဒၣ်ခံပီၤလၢ dollar နီၤ. ဝံၤဘျီဆူမဲာ်ညါတဂၤန့ၣ် တံလ့ကွ့ မၤစၢၤဝဲဒၣ်တပီၤ, ဆူမဲာ်ညါတဂၤန့ၣ် နီၢ်ကၠူဒံးဖီမိၢ် မၤစၢၤဝဲဒၣ် 60, ဆူမဲာ်ညါတဂၤန့ၣ် ဘၢၣ်ဘီဖိ မၤစၢၤဝဲဒၣ်တပီၤ, ဆူမဲာ်ညါတဂၤန့ၣ် စီၤလံအိၣ်ဖု မၤစၢၤဝဲဒၣ်တပီၤ 40, အကတၢၢ်တဂၤန့ၣ် ဖုမၠးလူ မၤစၢၤဝဲဒၣ်တပီၤ, ခဲလၢာ်န့ၣ် ကဲဝဲဒၣ်စ့နွံပီၤ လၢအမဲရကၤအစ့န့ၣ်လီၤ. ပှၤလၢအမၤစၢၤတၢ်သ့ၣ်တဖၣ်ဒီး အိၣ်ဝဲဒၣ်လၢတၢ်လီၢ်ခံတီၤ, လၢ Lincoln တတီၤ ဒီးလၢ Omaha တတီၤ လၢ Nebraska ကီၢ်အမဲရကၤန့ၣ်လီၤ. အစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ, တဲဝဲဒၣ်လၢမၤစၢၤဝဲဒၣ် campaign တီနီၢ်န့ၣ် 200,000 ဘး, 200,000 ဘး, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 34,450 န့ၣ်ဒီး အဝဲဟ့ၣ်လီၤဝဲဒၣ်ဘၣ်အလဲဒီးယၤန့ၣ်လီၤ. အဝဲအံၤမ့ၢ်ဝဲဒၣ် နီၢ်ဃံလၤမူမိၢ် နီၢ်ဃံလၤမူပၢ်, တံလ့ကွ့, နီၢ်ကၠူဒံးဖီမိၢ်, ဘၢၣ်ဘီဖိ, စီၤလံအိၣ်ဖု ဒီးဖုမၠးလူသ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကျိၣ်စ့သ့ၣ်တဖၣ်အံၤန့ၣ် ယဆှၢဃီၤန့ၢ်သု လၢအဝဲဒၣ်တီနီၢ် campaign ပှၤဘၣ်မူဘၣ်ဒါအအိၣ်လံနီၤ. ယဆိကမိၣ်သးလၢဂီၤတနံၤဒီး ပျံၤတၢ်စံးဘျုးစံးဖှိၣ်သ့ၣ်တဖၣ်ကပိာ်ထွဲထီၣ်အခံန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤ အကတၢၢ်တဂၤ, တၢ်တဂၤအံၤ ဆှၢဃီၤဝဲဒၣ်စ့ 177,052 စတၢၣ်, 21 စတၢၣ်ခါဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 177,050 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ်ဒုးတကိးလီၤအမံၤအသၣ်ဘၣ်, ဘၣ်ဆၣ်နာ်က့ဒီး ပာ်ဖျါထီၣ်ဝဲဒၣ်အတၢ်လီၢ်တၢ်ကျဲ, ပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး အိၣ်ဝဲဒၣ်လၢတၢ်လီၢ် Schuyler, တနီၤနီၤန့ၣ်ဒီးအိၣ်ဝဲဒၣ်လၢ Norfolk, တနီၤနီၤန့ၣ်အိၣ်ဝဲဒၣ်လၢ Madison လၢ Nebraska ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအဆဲးကျိးဒီးယၤန့ၣ်ဒီး မၢလီၤဝဲ တဲဝဲဒၣ် မၢမၤစၢၤဝဲဒၣ် campaign တီနီၢ်န့ၣ် 170,000, 170,000, ဝံၤဘျီအစ့အိၣ်တ့ၢ်က့ၤဝဲဒၣ် ခွံပီၢ်ယဲၢ်ဆံန့ၣ်ဒီး ဟ့ၣ်လီၤဝဲဒၣ်ပှၤထုးစ့လဲယဲၢ်ပီၢ်, အိၣ်တ့ၢ်က့ၤလွံၢ်ပီၢ်ယဲၢ်ဆံဒီး အဝဲဟ့ၣ်လီၤယၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကညီဖိလၢအအိၣ်ဝဲဒၣ်လၢ Schuyler, လၢ Norfolk, Madison, Nebraska ကီၢ်အမဲရကၤသ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် ဒီးစ့တခါအံၤ 170,000 န့ၣ်ဒီး ယလွဲဃီၤလၢ campaign တီနီၢ် ပှၤဘၣ်မူဘၣ်ဒါ အပဲအခီၣ်ပူၤဝံၤလံစ့ၢ်ကီး, ဒီးလၢဂီၤတနံၤ ဒ်သိးဒီးယတဲဖဲမကၢၢ်န့ၣ် ယလံာ်အတၢ်စံးဘျုး ကဟးထီၣ်ဝဲဒၣ်, ယဆိကမိၣ်သးကဟးထီၣ်ဝဲဒၣ်ဒီး ယကဆှၢဒုးကွၢ်ကဒါက့ၤပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. ကဲ, တနံၤညါအံၤခီန့ၣ်ဒီး စ့န့ၣ်ဟဲဝဲနုာ်ဝဲဒၣ်ခံခါ, ဒီးခံခါန့ၣ်ဒီး ပှၤမၤစၢၤဝဲဒၣ် campaign တီနီၢ်ခဲလၢာ်လီၤ. တိခိၣ်တခါန့ၣ် အိၣ်ဝဲဒၣ်လၢ Schuyler, Norfolk, Madison 170,000, ခံခါတခါန့ၣ် ဘၢၣ်ဘီဖိ ဒီးတမူဒီးတကိးသ့ၣ်တဖၣ် အိၣ်ဝဲဒၣ်လၢ Lincoln, အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤ 200,000 န့ၣ်လီၤ. တနံၤညါအံၤဒီးန့ၢ်ဝဲဒၣ်တၢ်မၤစၢၤလၢ တီနီၢ် campaign, campaign တီနီၢ်အဂီၢ်န့ၣ် စ့ခံခါန့ၣ်ဒီး 370,000 န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ပာ်ဖျါ, အဃိသတးဒီးန့ၣ်ဒီး ပှၤလၢမ့ၢ်အဲၣ်ဒိးဆီၣ်ထွဲမၤစၢၤဘၣ်သး, ပှၤလၢ သးဆူၣ်သ့ၣ်တဖၣ် သုဆှၢလၢအဂုၤအဂၤမ့ၢ်တဘၣ်ဘၣ်, သုဆှၢလၢယအိၣ်သ့, ဘၣ်ဆၣ်နာ်က့ဒီး ဒ်သိးယတဲန့ၣ်လီၤ, တၢ်လၢာ်ဘူၣ်လၢာ်စ့ၤတအိၣ်ဝဲဒၣ် လၢပှၤလဲၤထုးန့ၢ်စ့လၢယဂီၢ်သ့ၣ်တဖၣ်ဒီး ယဘၣ်ဟ့ၣ်လီၤတဘျီန့ၣ် ယဲၢ်ပီၢ်န့ၣ်လီၤ. သုမၤမ့ၢ်ကဲဒီး သုဆှၢဃီၤလၢယအိၣ်သ့, မၤမ့ၢ်တကဲဘၣ်ခီဒီး သုဆှၢလၢပှၤဂၤအိၣ်သ့. အဝဲန့ၣ်မ့ၢ်ဝဲဒၣ် ကျိၣ်စ့ အတၢ်ပာ်ဖျါ လၢမုၢ်တနၤညါအံၤန့ၣ်လီၤ. ပာ်ဖျါထီၣ်ဆိပှဲၤအံၤလီၤ. တၢ်ဘျုး.